လၢအဂ့ၤ တၢ်လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တနၤညါအံၤဟံးန့ၢ်ဝဲဒၣ် အ့ၣ်ကဲတံၢ်စးမဲၣ်စီး အတၢ်ကွဲးလီၤဝဲဒၣ်တခါ, အကွဲးလီၤဝဲဒၣ်လၢမုၢ်ဂီၤလံ, ဖဲယတဲလီၤဂုာ်တၢ်ကစီၣ်သုးခိၣ်တခါဖဲမုၢ်ဂီၤဝံၤန့ၣ်ဒီး ယထံၣ်အဝဲဖိးလီၤဝဲဒၣ်တၢ်တခါအံၤ, ဖဲမုၢ်ဂီၤန့ၣ် ယတဲဂုာ်တံၤသကိးသ့ၣ်တဖၣ်လၢတၢ်ကဲထီၣ်ဝဲဒၣ်အသးဖဲမဟါတနံၤ, ကျိချံန့ၣ်ဒီးဟဲလီၤတဲာ်ဝဲဒၣ်လၢယိၤကီၢ်ကျိဖိအချံမး, ဘၣ်ဟးဂီၤဝဲဒၣ်ပှၤဒၢးန့ၣ်ဃိးဖျၢၣ်, အဃိသတးဒီးန့ၣ်ဒီး ယတဲလီၤဝံၤဘျီန့ၣ်ဒီး ဖဲမုၢ်ဂီၤန့ၣ်ဒီး အဝဲအ့ၣ်ကဲတံၢ်စးမဲၣ်စီးဒီး အဝဲဖိးလီၤကဒီးဝဲဒၣ်တၢ်ဂ့ၢ်တၢ်ကျိၤလၢကျိချံဟဲလီၤတဲာ်ကဒီးဝဲဒၣ် လၢယိၤကီၢ်လံန့ၣ်လီၤ. အဝဲကွဲးဝဲဒၣ်ကကါအံၤ တဲဝဲဒၣ်တဂီၤညါအံၤ 5 နၣ်ရံၣ်န့ၣ်ဒီး ပယီၤသုးခးလီၤဝဲဒၣ်အသးဒီးကညီသုးပာ်ဖှိၣ်သ့ၣ်တဖၣ် လၢထံဆၢကီၢ်ဆၢ, လၢယိၤဒီးပယီၤအကီၢ်ဆၢန့ၣ် လၢရၤမတံအတၢ်ပၢတဲဝဲဒၣ်, အဃိသတးဒီးန့ၣ်ဒီး တဲဝဲဒၣ်လၢသုဝဲခံကပၤလၢာ်န့ၣ်ဒီး ခးလီၤသးသူဝဲဒၣ် တၢ်စုကဝဲၤလၢအဒိၣ်သ့ၣ်တဖၣ် ဒီးသူစ့ၢ်ကီးဝဲဒၣ် ကျိဖိ လၢတဂၤကၠီၣ်လၢကစၢ်လိၤသ့ၣ်တဖၣ်န့ၣ် ခးလီၤဝဲဒၣ်သးခံခီခံကပၤလၢာ်န့ၣ်လီၤ. တဲဝဲတၢ်ဒုးန့ၣ်ဒီး ကဲထီၣ်ဝဲဒၣ်အသးဒီနံၤဒီနၤလီၤ. တဲဝဲဒၣ်တဘျီညါအံၤန့ၣ် တၢ်ခးလီၤသးန့ၣ်ဒီး အဝဲဘူးလီၤဝဲဒၣ်အသးဒီးယိၤဒီးပယီၤအကီၢ်ဆၢဒိၣ်နီၢ်မးတဲဝဲ, အဃိန့ၣ် တဂီၤညါအံၤ ခီဖျိလၢခးလီၤသးဖဲ ဘူးခၣ်တံၢ်ဒီးကီၢ်ဆၢဒိၣ်တလၢအဃိန့ၣ် တဲဝဲဒၣ်တဂီၤညါအံၤ ကျိချံ ကျိဖိအချံ တဘၣ်တၢ်သ့ၣ်ညါဝဲဒၣ်ဘၣ် တဲဝဲဒၣ်ဟဲလီၤတဲာ်ကဒီးဝဲဒၣ် ဘၣ်ဝဲဒၣ်ယိၤအသဝီဖိသ့ၣ်တဖၣ်အဒၢး လၢသဝီမဲၣ်ကိက့ တဲဝဲဒၣ်, အဃိန့ၣ်ဒီး ပှၤတနီၤနီၤန့ၣ် တဲဝဲဒၣ်ကျိချံန့ၣ် ဟဲလီၤတဲာ်ဝဲဒၣ်အဒၢးခိၣ်ထူၣ်ဖျိန့ၣ် လဲၤလီၤတဲာ်ဝဲဒၣ်တုၤလၢအလီၢ်မံပူၤန့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး အဝဲယၢၤထီၣ်က့ၤဝဲဒၣ်တၢ်ဂ့ၢ်လၢအကဲထီၣ်ဝဲဒၣ်သးဖဲမဟါတစဲးဖိ, ဖဲမဟါတနံၤလါထီၣ် 16 သီန့ၣ်ဒီး တဲဝဲဒၣ်လၢ ပှၤခးလီၤသးလၢန့ၣ်တကပၤသနာ်က့ ကျိချံန့ၣ် ဟဲလီၤတဲာ်ဘၣ်ထူၣ်ဖျိဝဲဒၣ်ပှၤဒၢး ဖဲမဟါတနံၤန့ၣ် ဃိးဖျၢၣ်လံ တဲဝဲ, အဃိသတးဒီးန့ၣ်ဒီး ဘၣ်တၢ်တယာ်ဝဲဒၣ်လၢ တၢ်ဒုးသ့ၣ်တဖၣ်န့ၣ် ကဆူၣ်ထီၣ်ဝဲဒၣ်အကွ့ၢ်ကွ့ၢ်တဲဝဲ, မ့မ့ၢ်ပှၤလၢအအိၣ်လၢယိၤသဝီသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ် ဘၣ်ယိၣ်ဝဲဒၣ်လၢတၢ်ဘံၣ်တၢ်ဘၢန့ၣ်တအိၣ်ဘၣ်, အဃိသတးဒီးန့ၣ် တနီၤနီၤန့ၣ်ဒီး ပာ်တ့ၢ်ကွံာ်ဝဲဒၣ်အဒၢးအလီၢ်, ဒီးဟးအိၣ်ကဒၢဝဲဒၣ်လၢတၢ်လီၢ်အဂၤအိၣ်တနီၤ, ဒီးတနီၤလီၤနီၤ တမ့ၢ်ခဲလၢာ်ဘၣ်တဲဝဲဒၣ်, အဃိသတးဒီးန့ၣ်ဒီး အ့ၣ်ကတံၢ်စးမဲၣ်စီးကွဲးက့ၤဝဲဒၣ်တဲဝဲဒၣ်လၢ ဆၢဂ့ၤဆၢဝါဘၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီး လၢကပူၤဒုၣ်ပူၤဒါတဲဝဲဒၣ်, တခီညါန့ၣ်ဒုးတဲဝဲဒၣ်တၢ်ကျီၢ်တၢ်သဲဒုးကအိၣ်ဝဲဒၣ်ထီဘိလီၤတဲဝဲဒၣ်, အဃိသတးဒီးန့ၣ် ပူၤဒုၣ်ပူၤဒါလၢ်ကိးဒံကိးဂၤတက့ၢ်. အဝဲန့ၣ် အ့ၣ်ကတံၢ်စးမဲၣ်စီး ကွဲးလီၤဃာ်ဝဲဒၣ်ဖဲမုၢ်ဂီၤကကန့ၣ်, နီၣ်ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢ Matichon Online သနာ်က့ အဝဲကွဲးလီၤစ့ၢ်ကီးဝဲဒၣ်တၢ်ကစီၣ်ဖဲ မုၢ်ဃ့လီၤတစဲးဖိစ့ၢ်ကီး, Matichon Online ကွဲးလီၤဝဲဒၣ်အတၢ်ကစီၣ်ခိၣ်တီလၢယိၤကျိာ်ကကအံၤ, တဲဝဲဒၣ်လၢ พม่ารบกะเหรี่ยง กระสุนปืนใหญ่ลงเขตไทย บ้านประชาชนเสียหายเก้าหลัง တဲဝဲဒၣ်လၢပယီၤခးလိာ်သးဒီးပှၤကညီန့ၣ် ကျိချံသ့ၣ်တဖၣ်န့ၣ်ဒီး ဟဲလီၤတဲာ်ဝဲဒၣ်လၢယိၤကီၢ်ပူၤ ဘၣ်ဟးဂီၤဝဲဒၣ် ယိၤပှၤသဝီဖိအဒၢးခွံဖျၢၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 17, 10, 2025 ဖဲမုၢ်ဃ့လီၤ 2 နၣ်ရံၣ် 2 မံးနံး ဖဲတၢ်တနံၤညါအံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါဒီး Matichon Online တဲဝဲဒၣ်တဂီၤညါအံၤ ဖဲ 4 နၣ်ရံၣ်တခီ မုၢ်တဝါလါတဝါဒံးဘၣ် အဆၢကတီၢ်ခါန့ၣ် တဲဝဲဒၣ်ဖဲ 17, 10, 2025 အံၤန့ၣ်ဒီး တၢ်ဒုးန့ၣ်ကဲထီၣ်ဝဲဒၣ်အသးလၢပယီၤ ဒီးကညီသုးပာ်ဖှိၣ်သ့ၣ်တဖၣ်န့ၣ် အဘၢၣ်စၢၤ တၢ်လီၢ်ခီန့ၣ်ဒီး အဝဲတယာ်ဝဲဒၣ်ကဘၣ်မ့ၢ်ဝဲဒၣ်သဝီမ့ၢ်လၢပၢ်တဲဝဲ လၢအအိၣ်ဝဲဒၣ်လၢရၤမတံ လၢကညီကီၢ်တကပၤန့ၣ် အိၣ်တခီတဝၢ်လိာ်ဝဲဒၣ်အသးဒီးယိၤသဝီ တဲဝဲဒၣ်လၢ บ้านห้วยมหาวงศ์ หมู่ที่ 9 ตำบลมหาวัน อำเภอแม่สอด จังหวัดตาก ခီဖျိလၢတၢ်ဒုးန့ၣ်ဒီး ကဲထီၣ်ဝဲဒၣ်အသးအဃိန့ၣ် ကျိဖိအချံသ့ၣ်တဖၣ်န့ၣ်ဒီး ဟဲလီၤတဲာ်ဘၣ်ဝဲဒၣ်ယိၤအဒၢး လၢအအိၣ်လၢထံဆၢကီၢ်ဆၢသ့ၣ်တဖၣ် ဟးဂီၤဝဲဒၣ်တနီၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်ကျိဖိလၢအချံဟဲလီၤတဲာ်ဝဲဒၣ် လၢသဝီမဲၢ်ကိက့န့ၣ် ပှၤဒၢးန့ၣ် ဟးဂီၤဝဲဒၣ်ခွံဖျၢၣ်, နီၣ်တၢ်လီၢ်ခီန့ၣ် လၢ หมู่ที่ 9 န့ၣ် ပှၤဒၢးခိၣ်ထူၣ်ဖျိန့ၣ်ဃုဖျၢၣ်, လၢ หมู่ที่ 2 န့ၣ် ပှၤဒၢးခိၣ်ထူၣ်ဖျိခံဖျၢၣ်, မူထံစံန့ၣ် ပှၤဒၢးခိၣ်ထူၣ်ဖျိတဖျၢၣ်န့ၣ်လီၤ. ခဲလၢာ်န့ၣ်ဒီး ပာ်ဖှိၣ်ခွံဖျၢၣ်စဲဃဲၤ, ဒီးတၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲ တဲဝဲဒၣ်လၢ ယိၤပှၤသဝီဖိတနီၤ အသုဝဲသ့ၣ်တဖၣ်န့ၣ်ဒီး ဟးအိၣ်ပလဲးဝဲဒၣ်အသး လၢတၢ်ခးလီၤသးတဘျီညါအံၤ တဲဝဲ တမ့ၢ်လၢခဲလၢာ်ဘၣ်. မ့မ့ၢ်လၢယိၤသုးဖါကံၣ် ပကိးလၢ เฉพาะกิจราชมนู ဃီန့ၣ်ဒီး အသုဝဲသ့ၣ်တဖၣ်ကွၢ်ထွဲဝဲဒၣ်ထံဆၢကီၢ်ဆၢန့ၣ် ဒုးပလီၢ်ဝဲဒၣ် လၢန့ၣ်တကပၤလၢတၢ်ခးလီၤသး ကအိၣ်ဒီးတၢ်ပလီၢ်သူၣ်ပလီၢ်သးတဲဝဲ မၤလီၤတဲာ်ကျိချံလၢအံၤတကပၤတဂ့ၤ. တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်တၢ်ခးလီၤသးဆူၣ်ထီၣ်ဝဲဒၣ်လၢတၢ်ဆၢကတီၢ်ခံသီအံၤ ဟဲသးခီဖျိလၢ ပယီၤသုးန့ၣ် အဲၣ်ဒိးမၤန့ၢ်ကွံာ်ဝဲဒၣ်ပှၤကညီ အတၢ်လီၢ်တၢ်ကျဲလၢပယီၤမၤန့ၢ်ကွံာ်အတၢ်လၢအပူၤကွံာ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးပကွၢ်လၢတၢ်ဂီၤန့ၣ်ဒုး ကျိချံန့ၣ်ဒီး ဟဲဃီၤလၢအပိၢ်စၢ်ကလဲၤသ့ၣ်ညါဘၣ် လဲၤဘၣ်တၢ်ရိးဝဲဒၣ်ပှၤတူၢ်က့တဖျၢၣ် အတၢ်ကုၢ်လဲၤကွံာ်တစဲးဖိ ဝံၤဘျီန့ၣ်ဒီး ကျိချံန့ၣ်ဒီး အခိၣ်သၣ်ဃံဟဲလီၤတဲာ်ဝဲဒၣ်တုၤလၢယိၤ အသဝီဖိသ့ၣ်တဖၣ်န့ၣ် အဒၢးပူၤ အဃိသတးဒီးန့ၣ်ဒီး ယိၤသုးသ့ၣ်တဖၣ်လဲၤကွၢ်ထံသမံသမိးဝဲဒၣ် ပှၤဒၢးပှၤလီၢ် ဒီးလၢအထူၣ်မုၢ်ထူၣ်ဖျိသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီးမ့ၢ် တၢ်အိၣ်သးမၤသးလၢန့ၢ်ပာ်ဒ်လဲၣ် မ့ၢ်တၢ်ဒုးဆူၣ်ထဲလဲၣ်ဒုးပတဲတသ့လၢၤဘၣ်. ဘၣ်ဆၣ်သနာ်က့ဒီး တၢ်ဒုးတၢ်ယၤန့ၣ် တဝံၤဝဲဒၣ်ဒံးဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤ လၢကညီကီၢ်တကပၤ လၢဘၣ်တၢ်ပာ်ဖျါထီၣ်ဝဲဒၣ်လၢ တၢ်ကစီၣ်ခံခါလၢ เอกเกียรติศักดิ์ แม่สอด တခါ ဒီးလၢ มติชน online တခါန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ် ထဲထဲအံၤလီၤ. တၢ်ဘျုး.